တဖၣ် အဆၢကတီၢ်လၢနၣ်ရံၣ်ဝဲအံၤန့ၣ် ခဲအံၤန့ၣ် အဝဲမနၤကီးန့ၣ် 12 နၣ်ရံၣ် ဆၢကတီၢ်န့ၣ် အဝဲဒုၣ်ဒါသ့ၣ်တဖၣ်ဟဲထီၣ်ဝဲဒၣ်ကါဒီဒူၣ်ဒီထၢစ့ၢ်ကီးလီၤနီၤ. အဃိသတးန့ၣ် ယအဲၣ်ဒိးတဲနၢ်ဟူယပှၤကလုာ်ကညီဖိသ့ၣ်တဖၣ်ကိးဂၤဒဲးလၢကီၢ်ပူၤကီၢ်ချၢနီၤ, အဆၢကတီၢ်လၢနၣ်ရံၣ်ဝဲအံၤန့ၣ် တနံၤညါအံၤန့ၣ် ဒုၣ်ဒါန့ၣ် အတၢ်တီၣ်ဝဲန့ၣ် ကမၤဝဲလၢ အဝံၤအစ့လၢအပျိာ်ခဲလၢာ်လီၤ. အဃိသတးန့ၣ် ယတဲနၢ်ဟူယဒီမုၣ်ဒီသကိးဒီပုၢ်ဝဲၢ်သ့ၣ်ကိးဂၤဒဲးလၢဆၢကတီၢ်နၣ်ရံၣ်ဝဲအံၤစ့ၢ်ကီးလီၤနီၤ. မ့ၢ်ဒ်သိးဒီးပဝဲၢ်ခွါစီၤကပီၤလဲၣ်ဒီးတၢ်ကစီၣ်သ့ၣ်တဖၣ်ထီၣ်ဝဲဒၣ်အါအါဂီၢ်ဂီၢ် အိၣ်ဝဲဒၣ်စ့ၢ်ကီးလီၤနီၤ. အဃိသတးန့ၣ် မ့ၢ်သုအဲၣ်ဒိးသ့ၣ်ညါန့ၣ် လၢပဝဲၢ်ခွါစီၤကပီၤလဲၣ်သ့ၣ်တၢ်ကစီၣ်န့ၣ် အိၣ်ထီၣ်ဝဲဒၣ်လီၤ တၢ်ကစီၣ်လီၤဝဲဒၣ်အိၣ်စ့ၢ်ကီးထီဘိစ့ၢ်ကီးလီၤနီၤ. အဃိသတးန့ၣ် တၢ်လၢယအဲၣ်ဒိးတဲသုန့ၣ် တနံၤညါအံၤန့ၣ် ပှၤကမၤဝဲတုၤလၢအဝံၤအစ့လၢအပျိာ်န့ၣ် မ့ၢ်တၢ်ကညီကဘီလၢအသ့သ့ၣ်ဂီၢ်တခါန့ၣ် ယအဲၣ်ဒိးတဲနၢ်ဟူယသမူသကိးကိးဂၤဒဲးနီၤ. တၢ်ဃိသတးန့ၣ် ဆၢကတီၢ်ခဲအံၤန့ၣ် ထီၣ်ဝဲဒၣ်ဒီးမုၣ်ဒီးခွါဖီၣ်န့ၢ်ဝဲဒၣ်ဒီးပှၤဒူဖိတဝီဖိသ့ၣ်တဖၣ်အါအါဂီၢ်ဂီၢ်စ့ၢ်ကီးလီၤ. အဃိသတးန့ၣ် ယတဲနၢ်ဟူယသမူသကိးယဒီပုၢ်ဝဲၢ်သ့ၣ်ကိးဂၤဒဲး ဒ်သိး သုကသ့ၣ်ညါဘၣ်တၢ်လီၤတံၢ်လီၤဆဲးသ့ၣ်တဖၣ်န့ၣ် အဃိသတးန့ၣ် ယတဲနၢ်ဟူသုလၢမုၢ်မဆါတနံၤညါစ့ၢ်ကီးလီၤနီၤ. လၢဆၢကတီၢ်နၣ်ရံၣ်ဝဲအံၤန့ၣ် တဲဝဲဒၣ်ကမၤဝဲပှၤလၢ 12 နၣ်ရံၣ်န့ၣ် တုၤလၢအပျိာ်န့ၣ် အဃိသတးန့ၣ် ယတဲနၢ်ဟူသုကိးဂၤဒဲးနီၤ. အဃိသတးန့ၣ် လၢအတၢ်တီၣ်ဘၣ်ဒီးအတၢ်ဆိကမိၣ် အတၢ်ပညိၣ်န့ၣ် ကမၤဝဲဒၣ်ဒ်လဲၣ်ဒီး ပတသ့ၣ်ညါစ့ၢ်ကီးဘၣ်နီၤ. အဃိသတးန့ၣ် မနၤကီးန့ၣ် ထီၣ်ဝဲဒၣ်အသီတနၤန့ၣ် ကါအါအါဂီၢ်ဂီၢ်စ့ၢ်ကီးလီၤနီၤ. အဃိသတးန့ၣ် ဒုၣ်ဒါန့ၣ် ထီၣ်ဝဲဒၣ်ဒီးပိာ်မုၣ်ဒီးပိာ်ခွါဒီး ပှၤတဝီဖိသ့ၣ်တဖၣ်ကွဲထီၣ်ဝဲကိးထီၣ်ဝဲအိၣ်စ့ၢ်ကီးလီၤနီၤ. အဃိသတးန့ၣ် တၢ်လၢပတဲနၢ်ဟူသုန့ၣ် မ့ၢ်ဒၣ်တၢ်ကစီၣ်လၢဟဲထီၣ်ဝဲဒၣ်လၢ အဝဲ တၢ်မ့ၢ်တၢ်တီသ့ၣ်တဖၣ်လၢပသမူသကိးအကျါလၢ သံၣ်ဘိသုးဘိသ့ၣ်တဖၣ်အကျါစ့ၢ်ကီးလီၤနီၤ. အဃိသတးန့ၣ် တၢ်လၢယအဲၣ်ဒိးတဲသုန့ၣ် သုကဂၢၢ်ကျၢၤစၢၤတၢ် သုကဃ့ဘါထုကဖၣ်တၢ် သုကဆိကမိၣ်တၢ်လၢတၢ်ဆီၣ်ထွဲမၤစၢၤလၢပဂီၢ် လၢကျဲအါဘိစ့ၢ်ကီးတက့ၢ်နီၤ. အဃိသတးန့ၣ် ယဃ့ဝံသးစူၤဘၣ်ယပှၤကလုာ်ကညီဖိသ့ၣ်တဖၣ် လၢမုၢ်မဆါတနံၤညါအံၤ လၢပှၤကမၤဝဲလၢအဂံၢ်တဲာ်အဘါတဲာ်စ့ၢ်ကီး ပှၤတၢ်ပညိၣ်အိၣ်ဝဲဒ်န့ၣ်စ့ၢ်ကီး အဃိသတးန့ၣ် ယတဲနၢ်ဟူသုလၢမုၢ်မဆါတနံၤညါစ့ၢ်ကီးလီၤ. တၢ်ဃိသတးန့ၣ် အိၣ်ကဘၣ်အိၣ်ဒီးတၢ်သူၣ်ကိၢ်သးဂီၤသ့ၣ်ကိးဂၤဒဲးစ့ၢ်ကီးနီၤ. တၢ်ဃိသတးန့ၣ် ပပှၤကညီဖိပှၤကလုာ် ပတဲလၢပလိၣ်ဘၣ်ပထံပကီၢ်ဘၣ်ဆၣ် ပလဲၤမၤစၢၤဒုၣ်ဒါတၢ်မၤ ပဟးက့ၤခးလီၤဘျဲးအံၤ ပကစၢ်တၢ်လီၢ်သ့ၣ်တဖၣ်ပစး ပှၤခိၣ်နၢ်သ့ၣ်တဖၣ်ဆါအီၣ်က့ၤပထံပကီၢ်လၢာ်လံအဃိသတးန့ၣ် ပကဘၣ်ဂၢၢ်ကျၢၤစၢၤဒီး ပကဘၣ်ဒုးန့ၢ်က့ၤစ့ၢ်ကီးလီၤနီၤ. ခါန့ၣ်န့ၣ် ဒုၣ်ဒါန့ၣ် အတၢ်တီၣ်ဃာ်ပှၤန့ၣ် ကမၤဝဲပှၤတုၤလၢအဝံၤစ့ၢ်ကီးလီၤနီၤ. အဃိသတးန့ၣ် တၢ်လၢယအဲၣ်ဒိးတဲဟူသမူသကိးကိးဂၤဒဲးစ့ၢ်ကီးနီၤ. တၢ်ဆၢကတီၢ်တအိၣ်ဒီးပှၤအါအါစ့ၢ်ကီးဘၣ်အဃိသတးန့ၣ် ဃ့ဝံသးစူၤဘၣ်ယပှၤကလုာ်ကညီဖိလၢကီၢ်ပူၤကီၢ်ချၢလၢကီၢ်ကၠီၣ်တဲၣ်ဝ့ၢ်ဘီကီးကိးဂၤဒဲးနီၤ. မ်ခိၣ်ကစၢ်ကျီကိးတမး ကဆှၢဒီး ကစၢ်ယ့ၣ်ၡူးခရံာ် ကဆှၢဟ့ၣ်ပှၤလၢတၢ်မၤနၢၤဖီတၢၣ်ချ့ချ့တက့ၢ်နီၤ. မ်နသုကအိၣ်ဒီးတၢ်ဒိသူၣ်ဒိသးဒီးတၢ်ပဲာ်ခံနီၤဖးကိးဂၤတက့ၢ်. တၢ်ဘျုး.